ကဲ, ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, ပဆၢဂ့ၤဆၢဝါလိာ်ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယဟဲက့ၤဖဲအံၤဒီး ပကတဲသကိးပကကွၢ်ဃုသကိးဝဲဒၣ် တၢ်ဂ့ၢ်တခါလၢအဝဲဒၣ်တၢ်ဒုးတၢ်ယၤ ဘၣ်ဃးဒီးပှၤပၤလးစတဲဒီးပှၤအံၣ်စရ့လးဖိန့ၣ်လီၤ. ပှၤပၤလးစတဲဒီးပှၤအံၣ်စရ့လးဖိန့ၣ်ဒီး စးထီၣ်ဒုးလိာ်သးလၢနံၣ်မတၤလါမတၤလဲၣ်, ပကကွၢ်သကိးဒီး ပကမၤဝဲဒၣ် prediction နီၤ, ပကဟီစးကွၢ်အကကတၢၢ်န့ၣ် အခါဖဲလဲၣ်. အဝဲအံၤ ပကနုာ်လီၤဒီးပကကွၢ်သကိး အဃိဒီးဒ်ပသ့ၣ်ညါတ့ၢ်အသိးန့ၣ်လီၤ. တချုးလၢပလဲၤဒံးဝဲဒၣ်ဆူတၢ်ကွၢ်သကိး ဖးသကိးတဲသကိးဝဲဒၣ် ပှၤခံဖုအတၢ်ဒုးတၢ်ယၤဘၣ်န့ၣ်ဒီး တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. အဝဲန့ၣ်ဒီးဝံၤဘျီန့ၣ်ဒီးပကလဲၤဝဲဒၣ်လၢ Israel country ဝဲနီၤ. တချုးလၢပကကွၢ်ဝဲဒၣ်အံၣ်စရ့လးအဂ့ၢ်အကျိၤတစဲးဖိ ဒီးပကဒုးသ့ၣ်ညါလိာ်သးဝံၤဘျီန့ၣ်ဒီး ပကွၢ်ဖဲန့ၣ် အဝဲကွဲးလီၤဝဲဒၣ်ဒ်လီၤနီၤ. တဘျီခီန့ၣ် ပသူဝဲဒၣ်တၢ်ကတိၤလၢ State of Israel နီၤ, ပှၤတသူဝဲဒၣ် country of Israel ဘၣ်, state နာ်က့န့ၣ်ဒီး ပဘၣ်သ့ၣ်ညါလၢတၢ်ကတိၤ state ဝဲန့ၣ်ဒီး တဘၣ်ဃးဝဲဒၣ်ဒီးကီၢ်စဲၣ်ဘၣ်, မ့ၢ်ဒၣ်ထံကီၢ်န့ၣ်လီၤနီၤ. အဝဲအံၤ ပကဘၣ်သ့ၣ်ညါကန့ၣ်တခါ အါစုအါဘျီန့ၣ် ပမ့ၢ်တဲဒၣ် Welcome to Karenni State နီၤ, အ depend လီၤအသးလၢပကွဲးတၢ်ဂ့ၢ်တၢ်ကျိၤ ဆူညါတပတီၢ်, အဒိန့ၣ် ပကွဲး ပမ့ၢ်ကွဲးဒၣ် state ဒီး နမ့ၢ်ကွဲးတၢ်ဂ့ၢ်တၢ်ကျိၤ နအိၣ်လၢကီၢ်တဘ့ၣ်အပူၤန့ၣ် နကကဲထီၣ်ကီၢ်စဲၣ်, ဘၣ်ဆၣ်ဒီးနမ့ၢ်ကွဲးဒၣ်တၢ်ဂ့ၢ်တၢ်ကျိၤ ဒ်သိးပဒိၣ်တၢ်ကွဲးတၢ်လံာ်မ့ၢ်ဒီး state ဝဲန့ၣ်ဒီး က represent ဝဲဒၣ်ထံကီၢ်န့ၣ်လီၤ. အဝဲဒၣ်လၢအပူၤကွံာ်န့ၣ်ဒီး ပကထံၣ်ဘၣ်အံၣ်စရ့လးနီၤ, အဝဲအံၤ နကထံၣ်ဘၣ်အံၣ်စရ့လး လၢအပူၤကွံာ်ဒီး အဝဲအ capital န့ၣ်ဒီး အဝဲတကဲဝဲဒၣ် Jerusalem ဘၣ်, နီၢ်ကီၢ်နီၤ Jerusalem န့ၣ် ကဲထီၣ်က့ၤဒၣ်ဖဲ အဝဲဒၣ် ပကကိးတ့ၢ်မးလၢအဝဲဒၣ် အဝဲတဲဝဲဒၣ်လၢ limit ကွဲးဒၣ်လၢ limit recognition နီၤ, အခီပညီန့ၣ်ဒီး တမ့ၢ်လၢပှၤကိးဂၤဒဲး အခီပညီဒီး ပှၤတနီၤနီၤအဝဲဒၣ်ပာ်လၢ Tel Aviv, Tel Aviv န့ၣ်ကဲဝဲဒၣ်ဝ့ၢ်ခိၣ်, နာ်က့ဒီးဖဲလၢပထံၣ်ဘၣ်လၢ ကီၢ်ခိၣ် Donald Trump, United States အဝဲ former president လၢကဲဝဲ Donald Trump ထီၣ်ဆၢကတီၢ်န့ၣ်ဒီး အဝဲဒၣ် recognize လီၤတံၢ်လီၤဆဲးလၢ အံၣ်စရ့လးန့ၣ်ဒီး Jerusalem န့ၣ်ဒီး ကဲဝဲဒၣ် အံၣ်စရ့လးအဝ့ၢ်ခိၣ်, ဒီးတၢ်ဂ့ၢ်ဝဲန့ၣ်ဒီး တၢ်ဒုးတၢ်ယၤဝဲန့ၣ်ဒီး ဟဲကဲထီၣ်ဝဲန့ၣ်ဒီး ပှၤပၤလးစတဲဖိဒီး အဝဲန့ၣ်န့ၣ် တၢ်ဒုးတၢ်ယၤလၢအကဲထီၣ်သးမုၢ်မဆါတနံၤညါ တၢ်ဂ့ၢ်ဝဲန့ၣ်ပာ်ဝဲဒၣ်န့ၣ်လီၤ. ဘၣ်မနုၤလၢတၢ်ဂ့ၢ်ဝဲပာ်ဝဲဒၣ်န့ၣ်လဲၣ်န့ၣ်နီၤ နမ့ၢ်လဲၤဝဲဒၣ်လၢ Jerusalem ယနီၢ်ကစၢ်ဒၣ်ယဲယလဲၤဘၣ် ယဲဒၣ်လၢအံၣ်စရ့လး ဒီးတၢ်အိၣ်သးဒီးယနုာ်လီၤယၤန့ၣ်ဒီး ယလဲၤဒီးယနုာ်လီၤယသံကွၢ်ပှၤဘၣ်မူဘၣ်ဒါပှၤ တံၤဖိသကိးဖိ, ဒီးယဲက့ၤမ့ၢ်လၢ hotel န့ၣ်ဒီး ယရ့လိာ်သးဒီး အဝဲ ပှၤလၢအကဲဝဲဒၣ် former army သ့ၣ်တဖၣ် ဒီးယသံကွၢ်အီၤဘၣ်ဃးဝဲဒၣ် တၢ်ဂ့ၢ်ဘၣ်မနုၤဒီး ပလဲၤလၢ Jerusalem န့ၣ်ဒီး ပတထံၣ်ဘၣ်ဒၣ်ပှၤအံၣ်စရ့လးဘၣ်. တၢ်လၢ Jerusalem တၢ်ဘီဘီအခိၣ်ဖျၢၣ်န့ၣ်န့ၣ်ဒီး ပှၤလၢအပၢဘၣ်တၢ်ဝဲန့ၣ်ဒီး အဝဲန့ၣ်မ့ၢ်ဝဲဒၣ်ပှၤ Palestine န့ၣ်လီၤ. Palestine အသုးလဲၤလၢအံၣ်စရ့လးအသုးလဲၤတန့ၢ်ဘၣ် တၢ်လီၢ်ဝဲန့ၣ်န့ၣ်. အဃိန့ၣ်ဒီး တၢ်လီၢ်ဝဲန့ၣ်န့ၣ် ဘၣ်မနုၤလဲၣ် မ့ၢ်ကွၢ်လၢတၢ်စံၣ်စိၤတဲစိၤပူၤန့ၣ်န့ၣ် တၢ်လီၢ်ဝဲန့ၣ်နီၢ်နီၢ်ကီၢ်ကီၢ်န့ၣ် ဘၣ်ဃးဒီးပှၤ Jew ဖိ ပှၤအံၣ်စရ့လးဖိ. အဃိန့ၣ်ဒီး ခီဖျိလၢတၢ်ဂုာ်လိာ်န့ၢ်သးတၢ်လီၢ်န့ၣ်တီအံၤလီၤ. ဘၣ်မနုၤလၢတၢ်လီၢ်တီအံၤနီၤ မ့ၢ်ကွၢ်လၢတၢ်လံာ်စီဆှံပူၤဟီန့ၣ်န့ၣ် ဘၣ်ဃးဒီးတၢ်သူၣ်တၢ်လုၢ်ဟံၣ်, တၢ်လုၢ်ဟံၣ်အံၣ်စရ့လးန့ၣ်ဒီး ကဘၣ်ကဲဝဲဒၣ်တၢ်လုၢ်ဟံၣ်သၢဖျၢၣ် တဖျၢၣ်လၢအကကဲထီၣ်နီၢ်ကီၢ်, တဖျၢၣ်လၢအနီၢ်ကီၢ်လၢ original လၢအိၣ်ပာ်လၢဒ်သိးထူကလုၢ်ယွၤကထါအိၣ်တၢ်လုၢ်ဟံၣ်လၢ ကၠီၡလိၤမိၣ်ပာ်လီၤဝဲ, လၢကၠီဒၤဝံးပာ်လီၤဝဲန့ၣ်န့ၣ်ဒီး တၢ်လၢ original ဝဲန့ၣ်လီၤပှီၢ်ဝံၤ Jerusalem နလဲၤလၢမုၢ်မဆါတနံၤ နထံၣ်အီၤလၢနမဲာ်န့ၣ် အမ့ၢ်ဒၣ် second အဝဲဒၣ် Jerusalem ဝ့ၢ်ခိၣ်ခံဖျၢၣ်တဖျၢၣ် လၢတၢ်ဟဲက့ၤဘှီထီၣ်က့ၤအီၤ. အဃိန့ၣ်ဒီး ဖဲလၢတၢ်ဟဲက့ၤဘှီထီၣ်က့ၤအီၤဝဲန့ၣ်န့ၣ် ပှၤအံၣ်စရ့လးဖိန့ၣ် အဝဲဒၣ်လူၤပိာ်ဝဲဒၣ် အဝံအမီၢ်မ့ၢ်ဂ့ၤ, အတၢ်စံးပာ်မ့ၢ်ဂ့ၤ, အတၢ်ကတိၤလၢကဘၣ်ဟဲလၢထီၣ်ပှဲၤဒီးကဘၣ်သူၣ်ထီၣ်က့ၤ တၢ်လုၢ်ဟံၣ်လၢဒ်သိး original လၢအခီၣ်ထံး လၢကၠီၡလိၤမိၣ်ကၠီဒၤဝံးပာ်လီၤဝဲအခီၣ်ထံးန့ၣ်န့ၣ် အဃိန့ၣ်ဒီး ဘၣ်ဆၣ်ဒီးပှၤဖလ့ၡသးဖိ ကိးလၢပှၤ Palestine ပှၤဖလ့ၡသးဖိန့ၣ်န့ၣ် ဒ်သိးလၢအဝဲဒၣ် တၢ်ဝဲသုတကဲထီၣ်လၢၤတဂ့ၤအဂီၢ်န့ၣ် တၢ်လုၢ်ဟံၣ်လၢအဝဲတ့ဝဲမုၢ်မဆါန့ၣ်လၢပၢဘၣ်ဝဲဒီးအိၣ်ဒီးထူကဘျးဘီဘီဝဲန့ၣ် ဒ်သိးသုတလီၤပှီၢ်တဂ့ၤအဂီၢ်န့ၣ်န့ၣ် အဝဲဒၣ်န့ၣ်ပၢဃာ်ဝဲဒၣ် ဒီးပထံၣ်လၢတၢ်ဂ့ၢ်ဝဲန့ၣ်ဒီး တၢ်ဘၣ်ဂံာ်ဂုာ်ဝဲဒီးမ့ၢ်တၢ်မိၢ်ပှၢ်လီၤ. အဃိဒီးပှၤခံဖုန့ၣ်ဒီး အတၢ်ဘၣ်ဂုာ်ဒိၣ်လၢလံာ်စီဆှံအပူၤလံ လၢကၠီဒၤဝံးဒီး ကၠီဒၤဝံးအစိၤန့ၣ်လံ ကၠီဒၤဝံးဒီး ကၠီကၤလံယါ, ကၠီကၤလံယါန့ၣ်ဒီးကဲပှၤဖလ့ၡသးဖိ, ပှၤ Palestine, ကၠီဒၤဝံးဟဲန့ၣ် ပှၤအံၣ်စရ့လး ပှၤ Jew ဖိ ပှၤအံၣ်စရ့လးဖိ မ့ၢ်တဲန့ၣ်နီၤ. အဃိဒီးပှၤခံဖုန့ၣ်ဒီးအ့ၣ်လိာ်သးန့ၣ်ဒီး လၢပဖံပဖံပဖံဖုအစိၤ ဒီးဟဲလီၤတဆီတဆီဆီဆီတုၤမုၢ်မဆါတနံၤညါအံၤန့ၣ်လီၤ. ဒီးအဝဲဘၣ်ဃးဝဲဒၣ်ဒီး တမ့ၢ်ထဲနီၢ်ခိတၢ်ဒုးထံကီၢ်တၢ်ဒုး ဘၣ်ဃးဝဲဒီး သူၣ်သးတၢ်ဒုး တၢ်ဘူၣ်တၢ်ဘါတၢ်ဒုးတၢ်ယၤပာ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. ပှၤ Palestine ဖိမ့ၢ်ဝဲဒၣ် ပှၤ Muslim ဖိ, ပှၤအံၣ်စရ့လးဖိမ့ၢ်ဝဲဒၣ်ပှၤ Jewish ဖိန့ၣ်လီၤ. ဒီးပှၤ Jewish ဖိအိၣ်ဒီးအလုၢ်အ တၢ်န့ၢ်သါတၢ်စံးပာ်ဒီးအဝံဒီးတၢ်ကတိၤဒီးအလံာ်အလဲၢ်သ့ၣ်တဖၣ်လၢ တၢ်ဝဲန့ၣ်ဒီးကဘၣ်တ့ထီၣ်က့ၤဝဲဒ်သိး original ဒ်သိးအထံအကီၢ်ကအိၣ်ဂၢၢ်ကျၢၤ. အဃိန့ၣ်ဒီး ပှၤဖလ့ၡသးဖိသ့ၣ်တဖၣ်န့ၣ် တဟ့ၣ်တၢ်ခွဲးဘၣ်. ပှၤအံၣ်စရ့လးဖိသ့ၣ်တဖၣ် ကဘၣ်မၤလၢပှဲၤထီၣ်ဝဲဒၣ်အဝံအမီၢ်အကလုၢ်, ကဘၣ်မၤလၢပှဲၤဒီးတၢ်စံးပာ်တၢ်ကွဲးပာ်သ့ၣ်တဖၣ်, ဒီးပှၤအံၣ်စရ့လးဖိသ့ၣ်တဖၣ်အံၤဒီးကျဲးစၢးဝဲဒၣ် ဒီးကတဲာ်ကတီၤဝဲဒၣ်တၢ်ခဲလၢာ်ခဲဆ့န့ၣ်ဒီး အိၣ်ဝဲဒၣ်လၢလၢပှဲၤပှဲၤလံ ဘၣ်ဃးဒီးတၢ်လုၢ်မ့ၢ်ဂ့ၤ တၢ် ခီဖျိတၢ်သိၣ်ထီၣ်လၢ တၢ်ပာ်လီၤဝဲဒၣ်လၢလံာ်စီဆှံပူၤ လၢကၠီၡလိၤမိၣ် ကၠီဒၤဝံး ပာ်တ့ၢ်ဝဲဒီးအလၢာ်အထီကလၢာ်လၢာ်ဆဲးဒၣ် တၢ်ဖိတၢ်လံၤထူစ့လၢာ်ဆဲးလဲၣ် ကျီၢ်လၢာ်ပှဲၤဒုလဲၣ် တၢ်သ့ၣ်တဖၣ်န့ၣ် တၢ်ရဲၣ်သဲကတီၤဝံၤလံ မ့ၢ်တဲတၢ်ကတိၤလၢာ်န့ၣ်. အဃိန့ၣ်ဒီး နမ့ၢ်ဖးဝဲဒၣ်လၢပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် လၢလံာ်ထါစံးထီၣ်ပတြၢၤတဲဒၣ် ဘါထုကဖၣ်လၢဝ့ၢ်ယရူၤၡလ့ၣ်အတၢ်ဃူတၢ်ဖိးအဂီၢ် အဃိပဝဲလၢစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ်ဒီး အဃိန့ၣ်ဒီး အဝဲအံၤပှၤလၢနၢ်ပၢၢ်ဒၣ်ဝံကလုာ်ကထါသ့ၣ်တဖၣ်န့ၣ် အဃိဒီး ပထံၣ်ဘၣ်လၢ ဖဲ Donald Trump ထီၣ်ကဲထီၣ်က့ၤကီၢ်ခိၣ်အဆၢကတီၢ်န့ၣ်ဒီး ပှၤအိၣ်လၢအလီၢ်ခံသ့ၣ်တဖၣ်မ့ၢ်ပှၤလၢ မ့ၢ်တဲတ့ၢ်ဘၣ် ပှၤလၢဟ့ၣ်ကူၣ်ဖးမ့ၢ်ဒၣ်တၢ်ဘူၣ်တၢ်ဘါခိၣ်နၢ်လၢနၢ်ပၢၢ် ယွၤကလုၢ်ကထါလၢကဘၣ်ဝံကလုာ်ကထါကဘၣ်လၢထီၣ်ပှဲၤထီၣ် ဒီးအဝဲသ့ၣ် သဆၣ်ထီၣ်ဝဲဒၣ် Donald Trump အခံလၢ ခီပညီန့ၣ်ဒီး ဝ့ၢ် capital န့ၣ်ဒီး တမ့ၢ်လၢ Tel Aviv ဘၣ် ကဘၣ်မ့ၢ်ဝဲဒၣ် ဝ့ၢ် Jerusalem ဒီးလၢဝ့ၢ် Jerusalem West Bank ကပၤဖဲန့ၣ်ဒီး လၢနက့ၤလီၤတၢ်လူၢ်ခိၣ်လၢ ကလံၤစိးတပၤအံၤန့ၣ်န့ၣ် အဝဲဒၣ်နကထံၣ်ဘၣ်ဝဲဒၣ် Donald Trump American embassy ဖဲန့ၣ် ဒီး ပကတဲတ့ၢ်မး တၢ်ဂ့ၢ်ဝဲအံၤဒ်လၢလၢကၠီဒၤဝံးဒီးကၠီကၤလံယါကၠီဟဲလီၤတုၤတဆီခဲတဆီတဆီ တၢ်ဂ့ၢ်အမိၢ်ပှၢ်န့ၣ်မ့ၢ်ဒၣ်ဝဲန့ၣ်လီၤ. ပှၤ Palestine ဖိလၢအပၢဘၣ်ဝဲဒၣ်ယရူၤၡလ့ၣ်ခဲန့ၣ် တအဲၣ်ဒိးဟ့ၣ်လီၤဝဲဒၣ် တၢ်ခွဲးတၢ်ယာ်လၢ ပှၤယူဒၤ ပှၤ Jew ဖိ ပှၤအံၣ်စရ့လးဖိလၢကဘၣ်က့ၤတ့ထီၣ်က့ၤ တၢ်လုၢ်ဟံၣ်လၢတၢ်ကွဲးပာ်သးဒ်သိးလံာ်စီဆှံပူၤန့ၣ်ဒီး အဝဲသ့ၣ်တအဲၣ်ဒိးဟ့ၣ်ဝဲခွဲးဘၣ်. ဘၣ်ဆၣ်ဒီးဒ်လီၤက့ၤ ဒ်လဲၣ်ဂ့ၤန့ၣ်ဒီး တၢ်ဝဲတြီဝဲဒၣ် အံၣ်စရ့လးအတၢ်အံၤဒီးပှၤတြီလၢထံကီၢ်တဘျုးဘ့ၣ်လၢသုတမၤတၢ်ဝဲတဂ့ၤအဂီၢ်န့ၣ်ဒီး တသ့ဘၣ်. တၢ်ဝဲဝံကလုာ်ကထါ လံာ်စီဆှံကဘၣ်ဟဲလၢထီၣ်ပှဲၤထီၣ်ဝဲ ဒီးပဝဲလၢပကဲပှၤခရံာ်ဖိသ့ၣ်တဖၣ်န့ၣ်ဒီး ဘၣ်မနုၤလၢပတအဲၣ်ဒိးထံၣ်တၢ်ဝဲဘၣ်လဲၣ်, ဒီးဘၣ်မနုၤလၢ ပတတြီတၢ်ဝဲဘၣ်လဲၣ်, ဘၣ်မနုၤလဲၣ် တၢ်ဝဲသ့ၣ်တဖၣ်အိၣ်တ့ၢ်ကွဲးပာ်တ့ၢ်အသးလၢကဘၣ်ဟဲကဲထီၣ်လၢထီၣ်ပှဲၤထီၣ်ဝဲဒၣ်အဃိန့ၣ်ဒီး ထဲတမံၤ လံာ်စီဆှံတဲပဘၣ်ဘါထုကဖၣ်လၢဝ့ၢ်ယရူၤၡလ့ၣ်အတၢ်ဃူတၢ်ဖိးအဂီၢ်အဃိန့ၣ်ဒီး အဝဲမ့ၢ်ပမူပဒါ ဒီးတၢ်ဝဲကဘၣ်ကဲထီၣ်သပှၢ်ကတၢၢ်န့ၣ်လီၤ. အဃိန့ၣ်ဒီး လၢတၢ်ဝဲကကဲထီၣ်အဂီၢ်န့ၣ်ဒီး ပှၤလၢအထီဒါတၢ်တဟ့ၣ်တၢ်ခွဲးတဖုဘၣ်န့ၣ်ဒီး မ့ၢ် ခီဖျိလၢ အဝဲမ့ၢ်ဝဲဒၣ်ပှၤ Palestine ပၢဘၣ်မုၢ်မဆါတနံၤအဃိ တအဲၣ်ဒိးလၢအကလီၤမၢ်ဘၣ်အဃိဒီး တၢ်လီၢ်ဝဲန့ၣ် အံၣ်စရ့လးကီၢ်ဒီတဘ့ၣ်ညါဒီး နမ့ၢ်ဆီၣ်လၢ Google တိၢ်ထံကီၢ်န့ၣ်ဒီး တၢ်လီၢ်ဝဲန့ၣ်ကဲဖျါဒီး ခီပညီန့ၣ်ဒီး ဘၣ်ဆၣ်ဒီး နမ့ၢ်ဆီၣ်လၢအံၣ်စရ့လးကဲဖျါဒီး ဘၣ်ဆၣ်ဒီး ပှၤလၢအပၢဘၣ်တၢ်တခါန့ၣ်မ့ၢ်ဝဲဒၣ်ပှၤ Palestine န့ၣ်လီၤ. တမ့ၢ်ပှၤအံၣ်စရ့လးဖိပၢဘၣ်ဝဲဘၣ်. ပှၤအံၣ်စရ့လးဖိအသုးသ့ၣ်တဖၣ်န့ၣ်လီၤနုာ်လီၤတန့ၢ်ဘၣ်. မ့ၢ်လၢကဘၣ်ပာ်လီၤဝံၤကျိ ကဘၣ် အခီပညီန့ၣ်ဒီး အခွဲးအယာ်တအိၣ်လၢကဘၣ်လဲၤယီၢ်လီၤလဲၤပၢ လၢကၠိဒီးကျိဒီးဝးဘၣ်. အဝဲန့ၣ် ပအဲၣ်ဒိးဒုးသ့ၣ်ညါဝဲလၢတၢ်ဂ့ၢ်မိၢ်ပှၢ်ဝဲန့ၣ်လီၤ. အဃိဒီး သုတဘၣ်ဆိကမိၣ်လၢပှၤခးဘၣ်မနုၤလၢကဘၣ်လဲၤမၤသံတဟ့ၣ်ဝဲဒၣ်ပှၤ တဟ့ၣ်ဝဲဒၣ်ပှၤ Palestine အထံအကီၢ်သဘျ့လဲၣ်. ပှၤတနီၤပာ်ဒ့ၣ်ပာ်မၤအံၣ်စရ့လးခီဖျိလၢ Palestine န့ၣ်ဒီး အဲၣ်ဒိးဃ့ဒီးဝဲအထံသဘျ့ကီၢ်သဘျ့ဒီး ပှၤအံၣ်စရ့လးဖိန့ၣ်တဟ့ၣ်အီၤဘၣ်. အနီၢ်ကီၢ်န့ၣ် ထံသဘျ့ကီၢ်သဘျ့န့ၣ်ဒီး ပှၤအံၣ်စရ့လးဖိဟ့ၣ်အီၤလီၤ. အဲၣ်ဒိးဟ့ၣ်ဟ့ၣ်သ့, ဘၣ်ဆၣ်ဒီးတၢ်လီၢ်ဝဲန့ၣ်န့ၣ် လၢတၢ်လုၢ်ဟံၣ်လၢကဘၣ်ကဲထီၣ်ဝဲန့ၣ်န့ၣ် ပှၤ Palestine ဖိသ့ၣ်တဖၣ်တဟ့ၣ်အခွဲးဘၣ်အဃိန့ၣ်ဒီး တၢ်ဒုးတၢ်ယၤတၢ်မၤသံကဲထီၣ်, တမ့ၢ်လၢ ပှၤပလးစတဲဖိဃ့ဒီးထံကီၢ်ဒီးအဃိဒီး အံၣ်စရ့လးတဟ့ၣ်အီၤန့ၣ်တမ့ၢ်ဘၣ်. အဝဲန့ၣ်တမ့ၢ်တၢ်ဂ့ၢ်ကီဘၣ်. နာ်က့ဟီၣ်ခိၣ်အမဲာ်သးန့ၣ်ဖျါန့ၣ်န့ၣ် ဘၣ်ဆၣ်နမ့ၢ်ကွၢ်လၢဝံတၢ်ကွဲးယွၤကလုၢ်ကထါပူၤန့ၣ် အဝဲန့ၣ်တမ့ၢ်တၢ်ဝဲန့ၣ်ဘၣ် မ့ၢ်ဝဲဒၣ်ဘၣ်ဃးဒီး တၢ်လုၢ်ဟံၣ်တဖျၢၣ်အံၤ လၢကဘၣ်က့ၤကဲထီၣ်အဂီၢ်န့ၣ်ဒီး တၢ်ဘၣ်ဂံာ်ဂူာ်အဝဲန့ၣ်န့ၣ်လီၤ. အဃိန့ၣ်ဒီး ပဝဲဒၣ်နၤယၤ ပှၤကညီဖိသ့ၣ်တဖၣ် ဒ်သိးယတဲတ့ၢ်တလီၢ်လီၢ်တလီၢ်လီၢ်န့ၣ်လီၤ. အံၣ်စရ့လးအကီၢ်န့ၣ်ဒီးမ့ၢ်ဝဲဒၣ်ဟီၣ်ခိၣ်အနၣ်ရံၣ်တဖျၢၣ် မဲာ်ထိၣ်တဖျၢၣ်, ပဝဲလၢပဖးဘၣ်ယွၤကလုၢ်ယွၤကထါန့ၣ် ပသ့ၣ်ညါန့ၣ်လီၤ. လံာ်စီဆှံတၢ်ဒုးန့ၣ် ဟဲကဲထီၣ်ဝဲဒၣ်လၢအမိၢ်ကံဒုၣ်ဒီး ကက့ၤကတၢၢ်တၢ်လၢအမိၢ်ကံဒုၣ်န့ၣ်လီၤ. နမ့ၢ်လဲၤထီၣ်ဝဲဒၣ်လၢ ကၠီၡလိၤမိၣ်အနီၢ်ဖးဒိၣ်လၢအိၣ်ဒီးအမါအါအါဂီၢ်ဂီၢ်ဖဲန့ၣ် နကထံၣ်လီၤတၢ်ပၢၢ်ဖးလဲၢ်တဘ့ၣ် လၢပကိးလၢအမိၢ်ကံဒုၣ်လၢ ပှၤဒုးလိာ် ပှၤလၢပျၢၤဒုးလိာ်သးတၢ်လီၢ်တၢ်ပျီတဘ့ၣ်န့ၣ်န့ၣ် အဝဲတဲဝဲဒၣ် တၢ်ဒုးန့ၣ်ဟဲဖဲအံၤ ဒီးတၢ်ဒုးန့ၣ်ကက့ၤ ဟီၣ်ကီၢ်တၢ်ဒုးန့ၣ်ကက့ၤကတၢၢ်ဖဲအံၤ အဃိန့ၣ်ဒီး တၢ်ဝဲအံၤနသမၢအီၤတသ့ဘၣ်. ဘၣ်မနုၤလဲၣ်န့ၣ်ဒီး တၢ်သးခုကစီၣ်လဲၤဝဲဒၣ်လၢဟီၣ်ခိၣ်ဒီတဘ့ၣ်ဒံး, မ့ၢ်ဘၣ်ကွၢ်ခရံာ်အတၢ်သးခုကစီၣ်န့ၣ် ဟဲကဲထီၣ်ဝဲဒၣ်လၢ ကီၢ်အံၣ်စရ့လး လၢပဝဲပှၤယူဒၤဖိလၢပကဲကစၢ်ယ့ၣ်ၡူးခရံာ်ပှၤလၢအနာ်သ့ၣ်တဖၣ်န့ၣ်, ဒီးတၢ်သးခုကစီၣ်အဝဲန့ၣ်ဒီး ပှၤလၢအအိၣ်ဖဲန့ၣ်သ့ၣ်တဖၣ် တဒိးန့ၢ်ဘၣ်ဝဲဘၣ်. မ့ၢ်တဲတၢ်ကတိၤလဲၣ် တၢ်သးခုကစီၣ်လဲၤဝဲဒၣ်လၢ ကတၢၢ်လၢပှၤတခီဘီမုၢ်ဖိလၢဟီၣ်ခိၣ်ဝါဝါမး, လၢခံတၢ်သးခုကစီၣ်န့ၣ် ကက့ၤကဒါက့ၤလၢဝ့ၢ်ယရူၤၡလ့ၣ်, တၢ်သးခုအမဲာ်သးန့ၣ် ကက့ၤကွၢ်လီၤကဒါက့ၤတၢ်လၢဝ့ၢ်ယရူၤၡလ့ၣ်. အခီပညီန့ၣ်န့ၣ် အဝဲအံၤမ့ၢ်တၢ်ခဲလၢာ်အမၤသးန့ၣ်ဒီး ကဲလိာ်အသးဒီးဝံကလုာ်ဝံကထါဒီးယွၤကလုၢ်ကထါန့ၣ်လီၤ. ဘၣ်မနုၤလဲၣ် အဒိန့ၣ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲဒၣ်န့ၣ်လီၤ. ယဟဲလၢယတၢ်ဒၣ်ယဲ အနီၢ်ကီၢ်န့ၣ် ကစၢ်ယ့ၣ်ၡူးခရံာ်ဟဲလၢပှၤ Jewish ဖိ ပှၤအံၣ်စရ့လးဖိသ့ၣ်တဖၣ်အဂီၢ်လီၤ. ဘၣ်ဆၣ်ဒီးပှၤအံၣ်စရ့လးဖိ reject, ယဟဲလၢယတၢ်ဒၣ်ယဲ ဘၣ်ဆၣ်ဒီးယတၢ်ဒၣ်ယဲတတူၢ်လိာ်ဘၣ်ယၤဘၣ်. အဃိန့ၣ်ဒီး ကစၢ်ယ့ၣ်ၡူးခရံာ် ဘၣ်တၢ်တူၢ်လိာ်လၢဟီၣ်ခိၣ်ချၢ ဒီးနမ့ၢ်ဖးလံာ်စီဆှံန့ၣ်တဲဒီး လၢခံကတၢၢ်န့ၣ်ဒီး တၢ်သးခုအကစီၣ်အနီၣ်ထိၣ်န့ၣ်ဒီး ကက့ၤကွၢ်က့ၤတၢ်ဆူဝ့ၢ်ယရူၤၡလ့ၣ်, ပှၤလၢ အဆၢကတီၢ်ဖဲန့ၣ် မ့ၢ်ဆၢကတီၢ်လၢအဘူးထီၣ်ဒီး ဘူးထီၣ်လံ, တၢ်ဒုးဖးဒိၣ်ဘၣ်မနုၤလဲၣ်, ပှၤယူဒၤဖိဒီး တၢ်ဘူၣ် ပှၤထံဂုၤကီၢ်ဂၤဖးကွၢ်ဝဲဒီး ပှၤကွၢ်ကသ့ဖးကွၢ်ဒီး ဟီၣ်ခိၣ်ဒီးတၢ်ဒုးတၢ်ယၤလၢကကဲထီၣ်ဒီးထံ ကကဲထီၣ်ဝဲဒၣ် တၢ်ဒုးဖးဒိၣ်သၢဘျီဘျီတမ့ၢ်ခီဖျိလၢတၢ်ဂုာ်န့ၢ်ထံဂုာ်န့ၢ်ကီၢ်ဘၣ်. ပမ့ၢ်တဲတၢ်ကတိၤလၢ ဟဲထီၣ်ဝဲဒၣ်လၢတၢ်ဘူၣ်တၢ်ဘါန့ၣ်လီၤ. အဃိန့ၣ်ဒီး အံၣ်စရ့လးဖိသ့ၣ်တဖၣ် ပမ့ၢ်ဘၣ်ကွၢ်မ့ၢ်ပှၤနီၣ်ဂံၢ် 20 ဖိလီၤ. ဒီးအဝဲသ့ၣ်တဖၣ်အတၢ်နာ် ပမ့ၢ်ကွၢ်လၢလံာ်စီဆှံအပူၤန့ၣ်ဒီး ပှၤအံၣ်စရ့လးဖိလၢအကဆှိန့ၣ်ဒီးတအိၣ်ဘၣ်. ဟီၣ်ခိၣ်ဒီဖျၢၣ်ကဂဲၤဆၢထၢၣ်ထီဒါအီၤ, ဟီၣ်ခိၣ်ဒီဖျၢၣ်ကဂဲၤဆၢထၢၣ်ထီဒါအီၤ, အဝဲန့ၣ်ဖျါဝဲဒၣ် ဘၣ်မနုၤလဲၣ်န့ၣ်ဒီး နမ့ၢ်ကွၢ်ပှၤ Jewish ဖိန့ၣ်အိၣ်ဒၣ်ဖဲအံၤဝံၤ ပှၤအံၣ်စရ့လးဖိလီၤ. ဘၣ်ဆၣ် Muslim န့ၣ်အိၣ်လၢဟီၣ်ခိၣ်ဒီဖျၢၣ်ညါ, ဒီးပှၤ Jewish ဖိ Muslim ဖိန့ၣ်ဒီး တၢ်ကဘၣ်ဒိဘၣ် တၢ်ဒုးတၢ်ယၤကကဲထီၣ်ဖးဒိၣ် နဝဲမ့ၢ်ဒၣ်တၢ်ခီၣ်ထံးဖိလၢအံၣ်စရ့လးဒီး Palestine န့ၣ် မ့ၢ်ဒၣ်တၢ်ခီၣ်ထံးဖိလီၤ. ဘၣ်ဆၣ်ဒီးတၢ်ဖျါအီၤတခီန့ၣ်မ့ၢ်ဒၣ် ပှၤ Jewish ဖိဒီးပှၤ Muslim ဖိအ့ၣ်လိာ်အသးန့ၣ်လီၤ. အဃိန့ၣ်ဒီး အဝဲတၢ်လၢယအဲၣ်ဒိးတဲန့ၣ်န့ၣ် ဘၣ်မနုၤလၢပတဲန့ၣ် ပမ့ၢ်ကွၢ်က့ၤဖဲဖဲအံၤန့ၣ်န့ၣ် အံၣ်စရ့လးကီၢ်န့ၣ်ဒီး ဖဲလၢ 2023 န့ၣ်န့ၣ် 2023 အဝဲအံၤန့ၣ်န့ၣ် economies အဝဲဒၣ်ပကတဲလၢ language န့ၣ် ကဲဝဲ Arabic, Hebrew, ပှၤ Hebrew ဒီး Arabic, official language န့ၣ်ဒီး ကဲဝဲဒၣ် Hebrew, official language နကဘၣ်တဲ Hebrew ကဘၣ်ဘၣ်, မ့ၢ်လၢဝဲထံကီၢ်ဝဲန့ၣ် ပှၤ ethnic groups န့ၣ် ပှၤ Jews, ပှၤ Jews န့ၣ်ဒီးအိၣ်ဝဲဒၣ် 73 မျးကယၤ, ပှၤ Arabic န့ၣ်ဒီး 21 မျးကယၤ, ဒီးမ့မ့ၢ်လၢပှၤဂုၤအဂၤ ပှၤခရံာ်ဖိ ပှၤတၢ်ပှၤကလုာ်အဂၤန့ၣ် ကိးဒၣ် 6% န့ၣ်လီၤ. မ့မ့ၢ်လၢ government အံၣ်စရ့လးန့ၣ်ပၢတၢ်ပြးတၢ်န့ၣ်ဒီး အဝဲဒၣ် government န့ၣ်ကဲဒၣ် unitary နီၤ parliamentary republic အဝဲအံၤ နကထံၣ်ဝဲဒၣ် president အဝဲဒၣ် Benjamin Netanyahu အဝဲမ့ၢ်ပှၤတဂၤလၢ very strong လီၤ ပှၤတဂၤအံၤ မၤတဂ့ၤ အဝဲ government ခိၣ်နၢ်လၢအဂံၢ်ဆူၣ်ဘါဆူၣ်လီၤ president အဝဲကဲဝဲဒၣ် တၢ်လၢ Benjamin န့ၣ်ဒီး ကဲဝဲဒၣ် prime minister မး, အ president ဟီန့ၣ်န့ၣ် ပကလဲၤ Isaac Herzog နီၤ, Isaac Herzog အဝဲန့ၣ်ကဲဝဲဒၣ် president, prime minister ဟီန့ၣ်န့ၣ် ကဲ Benjamin Netanyahu, Knesset speaker န့ၣ် ကဲဒၣ် Amir Omana, chief justice စံၣ်ညီၣ်ကွီၢ်ဒိၣ်ကတၢၢ်ဟီန့ၣ်ဒီး အဝဲဒၣ် အမံၤလၢ Uzi Vogelman ပှၤမံၤကျါဖးတဘၣ်လီၤကီၢ်ရၣ်. အဃိန့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ်အံၤ အဝဲဒၣ်ဒ်သိးယတဲတ့ၢ်လီၤ ဟီၣ်ခိၣ်ဒီဖျၢၣ်ကထီဒါဘၣ်မနုၤလၢအဝဲကဘၣ်မၤလၢပှဲၤဒီးဝံတၢ်ကွဲးသ့ၣ်တဖၣ် ဝံကလုၢ်ကထါသ့ၣ်တဖၣ်. ပမ့ၢ်ကွၢ်အံၤဒီး အဝဲဒၣ် အဝဲန့ၢ်တၢ်သဘျ့ဖဲ 1948 န့ၣ်လီၤ. 1948 လီၤ လါမ့ၤ 14 သီန့ၣ်ဒီး အဝဲဒၣ် declaration လီၤ. အဃိဒီးန့ၣ်ကထံၣ်ဘၣ် ပှၤဖဲတကျါ ပှၤတကျါန့ၣ်ဒီး အဝဲသ့ၣ်ကဘၣ် မ့ၢ်ထံၣ်ဝဲဒၣ်လၢ Declaration and Independence for Mandatory Palestine ဒီးနမ့ၢ်ထံၣ်ဘၣ်ဝဲဒၣ်လၢ Declaration Independence ပှၤတကျါန့ၣ် အဝဲကစၢ်ကိးသတြီတၢ်ကဒါလၢကမၤဝဲဒၣ်ထံသဘျ့ကီၢ်သဘျ့ မတၤတဂၤမးတပာ်ပနီၣ်ဘၣ်ခီၣ်ထံးန့ၣ်နီၤ. ဃ့ထီၣ်ဝဲမတၤတဂၤတဘၣ်န့ၣ် ကစၢ်ကိးသတြီဒီးပာ်လီၤဆီလီၤဒီးဒုးန့ၢ်က့ၤ ဒီးမၤန့ၢ်က့ၤဒီးလၢခံဒီးတၢ်ပာ်ပနီၣ်က့ၤအီၤ ကဲထီၣ်ထံကီၢ် အဝဲန့ၣ်န့ၣ် ပအဲၣ်ဒိးတဲဘၣ် ပအဲၣ်ဒိးတဲဘၣ်ဝဲဒၣ် ပပှၤကညီဖိ တၢ်ကစီၣ်လၢအံၣ်စရ့လးအတၢ်ဒုးလၢမုၢ်မဆါတနံၤညါအံၤဒီး နမ့ၢ်ခိးကွၢ်လၢတၢ်ကပှၤလဲၤခးသံဆံးလဲၣ် ပှၤခးဝါဆံးန့ၣ် အကတၢၢ်တသ့ နာ်က့ဒီးနကဘၣ်သ့ၣ်ညါ ဟဲကဲထီၣ်သးဒ်လဲၣ် တၢ်ကွဲးပာ်အသးဒ်လဲၣ် ဒီးကဘၣ်ကတၢၢ်ဝဲဒ်လဲၣ်. အကကတၢၢ်န့ၣ်ဒီး ဖဲလၢ နမ့ၢ်ထံၣ်ဘၣ်လၢ ပှၤတနီၤဒွးလၢတၢ်လုၢ်ဟံၣ် တချုးကဲထီၣ်ဘၣ်န့ၣ်ဒီး တၢ်ဒုးန့ၣ်ကကတၢၢ်လီၤ. ဘၣ်မနုၤအံၣ်စရ့လးကဘၣ်မၤလၢပျိာ် မ့တမ့ၢ်ဘၣ်န့ၣ် အကဘၣ်ဟ့ၣ်ဝဲဒၣ်အခွဲးန့ၣ်လီၤ. မ့ၢ်တဟ့ၣ်အခွဲးဘၣ်န့ၣ်ဒီး အံၣ်စရ့လးကဘၣ်မၤလၢပျိာ်န့ၣ်လီၤ. ဘၣ်မနုၤဒ်လဲၣ်ဒီးတၢ်လုၢ်ဟံၣ်ဝဲန့ၣ်ကဘၣ်ကဲထီၣ် အဝဲသ့ၣ်နာ်ဝဲဒ်န့ၣ်. အဃိန့ၣ်ဒီး အဝဲအံၤ နကထံၣ်ဘၣ်ဒ် နကထံၣ်ဘၣ်ဒ် အဝဲသ့ၣ်တဖၣ်မ့ၢ်တဟ့ၣ်ဝဲဒၣ်အခွဲးဘၣ်န့ၣ်ဒီး တၢ်သံတၢ်ပှၢ်တၢ်မၤသံဝဲဒ်ကဟဲအါထီၣ်ဒံး တလိၣ်လၢပကမၢကမၣ်ဒီး ပှၤမၤဒ်လဲၣ်. အဃိဒီး Palestine ထံကီၢ်တဘျုးဘ့ၣ် လၢတၢ်ကဲထီၣ်သးအံၤန့ၣ် ထံကီၢ်တဘျုးဘ့ၣ်လၢနုာ်လီၤ ဒီးဝဲဒၣ် ဆီၣ်ထွဲဝဲဒၣ် Palestine ကဘၣ်ကဲထီၣ်ထံကီၢ် ဘၣ်ဆၣ်ဒီးအံၣ်စရ့လးဒီးအဝဲတဟ့ၣ်တတူၢ်လိာ်ဝဲဒၣ်ဘၣ်. ဘၣ်မနုၤလဲၣ် အတန့ၢ်ဘၣ်တၢ်အၢၣ်လီၤတခါန့ၣ်ဘၣ်. အဃိန့ၣ်ဒီး အံၣ်စရ့လးန့ၣ်တပာ်ပနီၣ်ဝဲဒၣ် Palestine ထံကီၢ်ဘၣ်. အဃိဒီးဒ်သိး အမဲရကၤဝဲဒၣ်ဒ်သိး Canada ဝဲသ့ၣ်ဒီး အဝဲ recognize ဝဲဒၣ် မ့ၢ်ဝဲဒၣ် ပာ်ပနီၣ်ဝဲဒၣ် Palestine မ့ၢ်ဒၣ်ထံကီၢ်တဘ့ၣ်န့ၣ်လီၤ. အဃိန့ၣ်ဒီး အံၣ်စရ့လးဘၣ်ကီဘၣ်ခဲမ့ၢ်ဂ့ၤ, Palestine ဘၣ်ကီဘၣ်ခဲမ့ၢ်ဂ့ၤန့ၣ်ဒီး အဝဲ အမဲရကၤမ့ၢ်ဂ့ၤ Canada မ့ၢ်ဂ့ၤ အဝဲဒၣ်ဆှၢဝဲဒၣ်တၢ်အီၣ် တၢ်တိစၢၤမၤစၢၤကသံၣ်ကသီဆူပှၤ Palestine လၢအဘၣ်ဒိဘၣ်ထံးသ့ၣ်တဖၣ်. မ့မ့ၢ်လၢပဒိၣ်ပပှၢ်သုးပြၢပြးတခီန့ၣ်ဒီး ဆှၢဝဲဒၣ် တၢ်စုကဝဲၤဆူအံၣ်စရ့လးအအိၣ်, အဆှၢဝဲဒၣ်သုး တၢ်ဖိတၢ်လံၤကျိချံဝၣ်သးသုးမုၢ်သံၣ်ဘိတၢ်လၢ သုးတဖၣ်အတီန့ၣ် အမဲရကၤဆှၢဝဲဒၣ်ဆူ ပှၤ အံၣ်စရ့လးဖိ ဒီးပှၤလၢအဘၣ်ကီဘၣ်ခဲလၢ Palestine ထံဖိကီၢ်ဖိန့ၣ် အဝဲသ့ၣ်ဆှၢဘၣ်တၢ်အီၣ်တၢ်အီကသံၣ်ကသီ အဝဲအံၤမ့ၢ်ဒၣ်ဟီၣ်ခိၣ်တဘ့ၣ်အတၢ်ဂဲၤတရံးအီၣ်တဝီ, အဃိန့ၣ်ဒီးအဝဲအံၤကြၢးလၢပပာ်သူၣ်ပာ်သးသကိး, ဘၣ်ဃးတၢ်ဒုးတၢ်ယၤတခါအံၤ ယအဲၣ်ဒိးဟဲ update န့ၣ်က့ၤ ပကညီဖိသ့ၣ်တဖၣ် ဘၣ်မနုၤလၢတၢ်ဒုးတၢ်ယၤဟဲကဲထီၣ်ဝဲလဲၣ်. ယၤဒ်ယတတဲဘၣ်ပှၤသံဆံးအါလဲၣ်, တနံၤညါပှၤလဲၤခးလီၤတၢ်ဆံးအါလဲၣ် ဒ်တမ့ၢ်လၢယတဲဘၣ်. ဘၣ်မနုၤလဲၣ် တၢ်သ့ၣ်နမ့ၢ်ကွၢ်လၢတၢ်ကစီၣ်န့ၣ် ပှၤတဲဒီဒိၣ်န့ၣ် နာ်က့ဟီန့ၣ်ဒီး ယကတဲဝဲဒၣ်လၢအခီၣ်ထံးဒီးဟဲကဲထီၣ်သးဒ်လဲၣ်, ဒီးဘၣ်မနုၤလၢအကဘၣ်ကဲထီၣ်သးလဲၣ်, ဒီးအကတၢၢ်န့ၣ်ဒီးကအိၣ်ဝဲဒ်လဲၣ် ဒ်သိးယတဲတ့ၢ်လံ. ဘၣ်သ့ၣ်သ့ၣ် အဝဲဒ်တမ့ၢ်လၢဘၣ်ဘၣ် ကဟ့ၣ်ဆူဒီးကဟ့ၣ်လီၤဝဲဒၣ်တၢ်ခွဲးတၢ်ယာ် ဒီးထံဂုၤကီၢ်ဂၤကဂဲၤလိာ်ဝဲဒ်သိးလၢကဟ့ၣ်တၢ်ခွဲးတၢ်ယာ်လၢတၢ်လုၢ်ဟံၣ်လၢ original ဝဲအံၤန့ၣ်န့ၣ် ကဘၣ်ကဲထီၣ်ဝဲဒၣ်တၢ်လီၢ်ဝဲန့ၣ် ကဘၣ်ကဲထီၣ်က့ၤဝဲဒၣ် ဝ့ၢ် Jerusalem တဖျၢၣ်လီၤ, ဝ့ၢ်ခိၣ်တဖျၢၣ်န့ၣ်လီၤ. ဒ်သိးလၢ အံၣ်စရ့လးမ့ၢ်ပၢဘၣ်ဝဲန့ၣ်ဒီး အဝဲန့ၣ်ယဆိကမိၣ်သးကမ့ၢ်တၢ်ဒုးတၢ်ယၤလီၤပတုာ်ကသ့, ဒီးအဝဲသ့ၣ်မ့ၢ်တဟ့ၣ်လီၤတၢ်ဝဲဘၣ်န့ၣ်ဒီး ဒ်သိးတၢ်လုၢ်ဟံၣ်ကကဲထီၣ်အဂီၢ်ဒီး အံၣ်စရ့လးအမူဒါစ့ၢ်ကီးလၢကဘၣ်မၤရှဲမၤပျီဝဲဒၣ်, ကလဲၤဝဲဒၣ်တုၤလၢ genocide အပတီၢ်ညါ, တၢ်မၤလီၤတူာ်ဝံၤ ပှၤတကလုာ်အံၤ, နာ်က့ဒီး ယဆိကမိၣ်သးလၢမၤလီၤတူာ်ဝဲတန့ၢ်ဘၣ်, တသ့ဘၣ်, ဘၣ်မနုၤလဲၣ်, လၢပျၢၤလၢကစၢၢ်ဘၣ်ဆၣ်ဒီးတၢ်မၤနၢၤအိၣ်ဒၣ်တၢ်လီၤ, ပှၤအံၣ်စရ့လးဖိ ပှၤ Jews ဖိန့ၣ် တၢ်မၤနၢၤအိၣ်, အဝဲန့ၣ်ထီဘိထီဘိယိၤဃီ အဝဲဒၣ်မ့ၢ်ဝဲဒၣ်ယွၤပှၤကလုာ်တကလုာ်, မ့ၢ်ကွၢ်လၢလံာ်စီဆှံပူၤန့ၣ် အဝဲကဲဝဲဒၣ် ယွၤပှၤကလုာ်, the people of God, the chosen people of God, မ့ၢ်ဒၣ်ယွၤပှၤဃုထၢတကလုာ်, the nation of God, အဝဲဒၣ်န့ၣ် နကထံၣ်ဘၣ်ဝဲဒၣ်ပှၤအံၣ်စရ့လးဖိန့ၣ်ဒီး လံာ်စီဆှံပာ်ဝဲအါ ပာ်ဖျါအါမး. အဃိန့ၣ်န့ၣ် တၢ်ဂ့ၢ်ဝဲဒၣ်တဟါညါယအဲၣ်ဒိးတဲဘၣ်သုဝဲဒၣ်ထဲအံၤ, ပကွၢ်လီၤလၢတၢ်ဂ့ၢ်တၢ်ကျိၤဒီး ပကဟဲက့ၤကဒါအံၤ ပကကွၢ်ဝဲဒၣ်လၢ map တစဲးဖိနီၤ, ပကလဲၤကဒါလၢ Palestine တစဲးဖိ. Palestine န့ၣ်န့ၣ် ပကလဲၤလၢ Palestine တစဲးဖိ, ပှၤလၢတဲပှၤပျံၤစးသးဖိ ကဲ, အဝဲဒၣ်သုထံၣ်နီၤ အဝဲအံၤန့ၣ် Palestine နထံၣ်ဧါ နမ့ၢ်ကွၢ်လၢ Palestine န့ၣ်န့ၣ် အဝဲဒၣ် လီၤဆီန့ၢ်ဝဲဒၣ် မ့ၢ်ကထံကီၢ်ဝဲန့ၣ်တကဲး ဘၣ်မနုၤလဲၣ် ပတဲလၢအဝဲဒၣ်ဒ်လဲၣ်န့ၣ်ဒီး အဝဲဒၣ် နကကွၢ်ဝဲဒၣ်ဖဲလၢအ statute န့ၣ်န့ၣ် အတဲဝဲဒၣ် UN observe state other Israel occupation recognized by 130 န့ၣ် UN member states အဝဲဒၣ်ဖဲန့ၣ်န့ၣ် တၢ်လၢ Palestine န့ၣ် အတကဲထီၣ်ဝဲဒၣ်ထံကီၢ်လီၤတံၢ်လီၤဆဲးတဘ့ၣ်ဘၣ်. နာ်က့ဒီးခဲအံၤဒီး ဒ်သိးလၢအကကဲထီၣ်ထံကီၢ်န့ၣ် ပှၤလူၤဃုထံကွၢ်လၢအက qualify ဒီးကကဲထီၣ်ထံကီၢ်အဂီၢ်န့ၣ်ဒီး ထံကီၢ်139 ဘ့ၣ် လၢအအိၣ်ဝဲဒၣ်လၢ UN ပာ်ပနီၣ်ဃာ်ဝဲန့ၣ်န့ၣ် အဃိဒီးအဝဲသ့ၣ်ကကွၢ်ဝဲဒၣ်ဒ်သိးလၢ ထံကီၢ်139 ဘ့ၣ်ဝဲန့ၣ်ဒီး အၢၣ်လီၤတူၢ်လိာ်အဒိန့ၣ်န့ၣ် လၢကကဲထီၣ်ဝဲဒၣ် ထံကီၢ် နာ်က့ဒီးအံၣ်စရ့လးန့ၣ်ဒီး တဟ့ၣ်ဝဲအခွဲးဘၣ်. ဘၣ်မနုၤလဲၣ် တၢ်အၢၣ်လီၤလၢတဝံကလုာ်ကထါမ့ၢ်တၢ်ကွဲးပာ်ဝဲန့ၣ်ဒီး အဝဲသ့ၣ်တမၤဝဲဘၣ်အဃိန့ၣ်ဒီး အဝဲဒၣ် အံၣ်စရ့လးန့ၣ် တတူၢ်လိာ်ဘၣ် ထံကီၢ်တဘျုးဘ့ၣ် ထံကီၢ်တဘျုး139 ဘ့ၣ် အဝဲဒၣ်အၢၣ်လီၤတူၢ်လိာ်ဝဲဒၣ်လၢ Palestine မ့ၢ်ဒၣ်ထံကီၢ်န့ၣ်လီၤ. အဝဲဒၣ်န့ၣ်န့ၣ် ပကဘၣ်သ့ၣ်ညါကန့ၣ် အတကဲထံကီၢ်နာ်က့ဒီး နမ့ၢ်ထံၣ်ဘၣ်လၢ UN observe states အဝဲဒၣ်ဝဲန့ၣ် ခီဖျိအိၣ်ဝဲဒၣ်လၢတၢ်ကွၢ်သမံသမိးအဆၢကတီၢ်လီၤ. နာ်က့ဒီးထံကီၢ်139 ဘ့ၣ် အုၣ်ကီၤလံအဃိန့ၣ်ဒီး ခီဖျိဒီးဒ်သိးပတဲမုၢ်န့ၣ်န့ၣ် အမဲရကၤပာ် Canada ပာ် အဃိန့ၣ်ဒီး ဖဲလၢပှၤ Palestine ဖိဘၣ်ကီဘၣ်ခဲဘၣ်နးဘၣ်ဖှီၣ်အဆၢကတီၢ်န့ၣ်န့ၣ် ထံကီၢ်39 ဘ့ၣ်န့ၣ် အဝဲဆှၢဒၣ်တၢ်အီၣ်တၢ်အီ ဆှၢဝဲဒၣ် ကွၢ်ထွဲဝဲဒၣ် ထံဖိကီၢ်ဖိဘၣ်ကီဘၣ်ခဲကသံၣ်ကသီသ့ၣ်တဖၣ် ဒီးမ့မ့ၢ်လၢ တၢ်စုကဝဲၤဟီန့ၣ်န့ၣ် အဝဲသ့ၣ်ဆီၣ်ထွဲဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဆိကမိၣ်စၢ်ဝဲမး တၢ်မၤဒ်အံၤကျါန့ၣ်န့ၣ် အဝဲန့ၣ် ပအဲၣ်ဒိးတဲပျးန့ၢ်သု အ president န့ၣ် Mahmoud Abbas Mahmoud Abbas အဝဲန့ၣ် president အ prime minister န့ၣ်န့ၣ် Mohamed Mustafa အဝဲန့ၣ်န့ၣ် ခီဖျိဒီး Benjamin ဒီး Mohamed Mustafa ဒီး အဝဲသ့ၣ်ဒီး ခဲခဲအံၤဒီး တၢ်ဂ့ၢ်ကိၢ်ကိၢ်ဂီၤဂီၤ ကဲ နထံၣ်ဧါ ဝဲအံၤတၢ်ဘီဘီဖျၢၣ်နထံၣ်ဧါ, တၢ်ဘီဘီဝဲန့ၣ် နီၢ်ကီၢ်န့ၣ် အကဲယရူၤၡလ့ၣ်တၢ်တဖျၢၣ်အံၤန့ၣ်န့ၣ် နီၢ်ကီၢ်နမ့ၢ်တဲကွီၢ်လၢဆီလၢအံၣ်စရ့လးန့ၣ်ဒီး အဝဲဒၣ်ပှၤတဲလၢပှၤပာ်ပနီၣ်လၢ အံၣ်စရ့လးအ capital city အဝ့ၢ်ခိၣ်, ဘၣ်ဆၣ်ဒီးတၢ်ဝဲန့ၣ်ဒီး ပှၤအံၣ်စရ့လးဖိတဂၤဘၣ်နဃုတဘၣ်ဖဲအံၤ, တၢ်ဘီဘီဝဲန့ၣ်ဒီး တၢ်ဘီဘီဝဲန့ၣ်န့ၣ် ပှၤအံၣ်စရ့လးဖိတဂၤမးတပၢဘၣ်အီၤဘၣ်, ပမ့ၢ်တဲတၢ်ကတိၤလဲၣ် အဝဲဒၣ်ပှၤ Palestine ပၢဘၣ်အီၤ, အဃိန့ၣ်ဒီးတၢ်ဂ့ၢ်ကီန့ၣ်မ့ၢ်ဒၣ်ဝဲလီၤ. ပှၤအံၣ်စရ့လးဖိန့ၣ် အဲၣ်ဒိးန့ၢ်ဘၣ်က့ၤတၢ်ဝဲအံၤ ဒီးအဲၣ်ဒိးသူၣ်ထီၣ်က့ၤတၢ်ဘီဘီတဖျၢၣ်အံၤန့ၣ်, တၢ်ဘီဘီတဖျၢၣ်အံၤန့ၣ်မ့ၢ်ဒၣ်အတိၢ်လီၤ တမ့ၢ်ဒ်သိး အိၣ်လၢလံာ်စီဆှံပူၤဘၣ်အဃိန့ၣ်ဒီး ပှၤ Jew ဖိ ပှၤအံၣ်စရ့လးဖိန့ၣ် အဝဲကဘၣ်မၤလၢထီၣ်ပှဲၤထီၣ်ဝံဒီးယွၤကလုၢ်ကထါအဃိ ကဘၣ်သူၣ်ထီၣ်ဒ်သိး original အဃိန့ၣ်ဒီး အဝဲသ့ၣ်နာ်ဝဲဒ်န့ၣ်အဃိန့ၣ်ဒီး တၢ်ဂ့ၢ်ကီန့ၣ် တၢ်ဂ့ၢ်မိၢ်ပှၢ်တၢ်ဒုးတၢ်ယၤန့ၣ်မ့ၢ်ဝဲဒၣ်ဒ်အံၤန့ၣ်လီၤ. ဝဲတၢ်ဘီဘီလၢအံၤန့ၣ်, ဝဲအံၤန့ၣ်န့ၣ် အဝဲအံၤအတူၢ် အဝဲဒၣ်ကဲဝဲဒၣ် second နီၤ, second အဝဲဒၣ် temple တၢ်ဖျၢၣ်တမ့ၢ်ဒၣ် original temple, original န့ၣ်လီၤပှီၢ်လံ, အဝဲကဲ second temple လၢပှၤ Palestine ပၢဘၣ်ဝဲ, ဒီး တၢ်ဝဲအံၤကဘၣ်က့ၤကဲထီၣ်က့ၤအနီၢ်ကီၢ်လၢ original လၢဒ်သိးလၢ first temple ဖျၢၣ်န့ၣ်န့ၣ်, အဝဲဒၣ် အဝဲတၢ်ဒုးတၢ်ယၤ အတၢ်ဂ့ၢ်မိၢ်ပှၢ်တၢ်ဂ့ၢ်ကီန့ၣ်ဒီး မ့ၢ်တၢ်ဝဲအံၤန့ၣ်လီၤန့ၣ်ဒီး ပအဲၣ်ဒိးဒုးသ့ၣ်ညါသုဝဲဒၣ်လၢဟါထီၣ်တီၤနၣ်ရံၣ်ဝဲအံၤ, ဆၢဂ့ၤဆၢဝါဘၣ်က့ၤ မိၢ်ပၢ်သရၣ်သမါ ပှၤကွၢ်တၢ်ဖိကိးနီၢ်ဂၤဒဲး, ယနာ်လၢသုကနၢ်ပၢၢ်ထီၣ်အီၤတစဲးဖိ, ယကတဲဒၣ်အီၤ ထဲအံၤလီၤ. နာ်က့ဒီး ယကဆဲးတဲအီၤဒ်သိးလၢပကနၢ်ပၢၢ်အီၤရှဲထီၣ်ရှဲထီၣ်န့ၣ်ဒီး ယကကျဲးစၢး ယကဆဲးတဲအီၤ, ဝဲန့ၣ်န့ၣ်မ့ၢ်ဒၣ် ယအဲၣ်ဒိးတခါလၢ ခဲကဲမ့ၢ်တၢ်လၢအလီၤသူၣ်ပိာ်သးဝးစ့ၢ်ကီးတၢ်ဒုးတၢ်ယၤတခါ လၢကဲထီၣ် Israel Palestine မ့မ့ၢ်လၢအမၤသံလိာ်သးဒ်သိးယတဲဒ် ပှၤသံဆှၢလၢ အံၣ်စရ့လးပှၤသံဆှၢလၢ ပှၤလဲၤခးဒီးကဘီယူၤ မ့ၢ်ကျိဖးဒိၣ်ဟးဒီးဒီနံၤဒီနၤ တၢ်သ့ၣ်တဖၣ်န့ၣ်ဒီး အဝဲမ့ၢ်ဒၣ်တၢ်ခီၣ်ထံးန့ၣ်လီၤ. တၢ်လၢအကတၢၢ်ဟီန့ၣ်ဒီး ပဘၣ်ခိးကွၢ်လၢတၢ်ဘီဘီတဖျၢၣ်အံၤန့ၣ် တၢ်ဘီဘီတဖျၢၣ်အံၤန့ၣ်ဒီး ကမၤသးဒ်လဲၣ်, တၢ်ကဟ့ၣ်အခွဲးလၢတၢ်ကသ့လီၤဧါ, မ့တမ့ၢ်ဟီမ့ၢ် အဝဲသ့ၣ်ကခွဲးတုၤလၢအမျိုးပြုံးဧါ တၢ်ကသူၣ်ထီၣ်ဖျၢၣ်ဂီၤဟီဒီး အဝဲန့ၣ်အိၣ်လၢတၢ်ကတိၤသကိးအဖီခိၣ်န့ၣ်လီၤ. စံးဘျုးက့ၤမိၢ်ပၢ်သရၣ်သမါပှၤလၢအကွၢ်တၢ်ကိးနီၢ်ဂၤဒဲး ဆၢဂ့ၤဆၢဝါဘၣ်သု, ပအဲၣ်ဒိးတဲလၢသုဝဲကိးနီၢ်ဂၤဒဲး, သုမ့ၢ်ပှၤလၢအရ့ဒိၣ်ဒိၣ်မးန့ၣ်လီၤ. လၢခံဒီးပဆၢဂ့ၤဆၢဝါလိာ်သး ဆၢထံၣ်လိာ်သး ဒီးပကထံၣ်လိာ်က့ၤသးသပှၢ်ကတၢၢ်လၢကီၢ်သူလ့ၤ တၢ်သဘျ့နီၣ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခုန့ၣ် မ့ၢ်ယတၢ်ဆၢဂ့ၤသုလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး. က့ၤကဒါဖဲအံၤ.